အဆိန့ၣ်ဟ့ၣ်လၤဟ့ၣ်ကဝီၤကစၢ်ယွၤလၢဟ့ၣ်ယၤခွဲးယာ်ဒ်အံၤလီၤ. စံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ် လၢဟ့ၣ်ယၤခွဲးယာ်လၢကဟ့ၣ်နီၤလီၤဘၣ်ယွၤကလုၢ်ကထါလီၤ. သးခုဒိၣ်မးဟဲတုၤဘၣ်ဒီးလၢ Garden City ကညီဘျၢထံတၢ်အိၣ်ဖှိၣ်တဘျီကဒီး, အဝဲမ့ၢ်တၢ်ဆိၣ်ဂ့ၤ တမ့ၢ်အသီဘၣ်နီၤ, လၢမုၢ်ဂၤနံၣ်န့ၣ် ယဟဲသိၣ်လိဝဲတၢ်တဘျီ, နာ်က့တၢ်ဆၢကတီၢ်တယံာ်အါဘၣ်, ဘၣ်က့ၤကဒါက့ၤလီၤ. တနွံညါဒီးကစၢ်ယွၤအဘျုးအဖှိၣ်ဟဲရ့လိာ်ဘၣ်သးသု တၢ်ဆိၣ်ဂ့ၤလီၤ. အဝဲအဲၣ်ဒိးကွဲမုာ်သုခဲညါတနံၣ် 2025 န့ၣ် လါအ့ဖြ့ၣ်အခီၣ်ထံးတနွံ ပဘၣ်တူၢ်လိာ်ဝဲဒၣ်ကီၢ်ကၠီၣ်တဲၣ်ကညီဘျၢထံ တၢ်အိၣ်ဖှိၣ်သကိးတၢ်အိၣ်ဖှိၣ် TKBC တၢ်အိၣ်ဖှိၣ်ဖးဒိၣ် ကွဲမုာ်သု, ဒီးဝံၤလီၤဒီးန့ၣ် 2025 လါ December အပူၤန့ၣ် Global Youth လၢအဘၣ်ဝဲဒၣ်ဒ်သိး Texas Amarillo န့ၣ် ကဘၣ်ကဒါက့ၤလၢယအိၣ်, ယလူၤကွဲန့ၢ်အဆိလီၤ. ပှၤဟ့ၣ်ဝဲလံကကါအံၤအဃိန့ၣ် တသုဝဲပှၤသးစၢ် သုမ့ၢ်လၢကက့ၤန့ၣ် စးထီၣ်ပာ်ဖှိၣ်အက့ဘၣ်လံ, တနွံန့ၣ် 50 ဘးလီၤ. အဝဲန့ၣ်နကဘီယူၤလဲၤလၢာ်, ဝံၤလီၤနဟးကသုၣ်ကသီဒီးလၢာ်, အဝဲန့ၣ် ပှၤလၢအထီၣ်ကၠိ ပှၤကဲပှၤကၠိဖိဃ့လၢမိၢ်ပၢ်, ပှၤလၢအမၤတၢ်ဒုးဝဲဒီးပာ်ဖှိၣ်ဂၤ, အဝဲန့ၣ် ယတၢ်တဲဆိပာ်ကဲဒ်န့ၣ်လီၤ. တနံၤညါအံၤစံးဘျုးကစၢ်ယွၤဒီး ယဟဲဖဲယထံၣ်ပှၤအိၣ်သၢဒူၣ်, တၢပှၤဖိသၣ်, ခံပှၤသးစၢ်, သၢ အဝဲဒၣ်ပှၤသးပှၢ်, အဃိဒၣ်ဒီး ယကဆှၢတၢ်ဘၣ်အမံးနံး 20, အမံးနံး 20 န့ၣ် 5 မံးနံးလၢပှၤဖိသၣ်အဖိအဂီၢ်, 5 မံးနံးလၢပှၤသးစၢ်အဂီၢ်, အမံးနံး 10 လၢပှၤသးပှၢ်အဂီၢ်, kids, ပှၤဖိသၣ်ဖိသ့ၣ် kids ကနၣ်လံ, ယကတဲပၠးသု Listen carefully now. I will give you the message. Short message, only 5 minutes. Yeah, I will give you God's three P. Three P's, only three P's now. P number one, God's presence. Do you remember that? What is that? God's what? God's presence. God is with you. That means God is always with you now. ကစၢ်ယွၤအိၣ်ဒီးသု လၢလံာ်ထါစံးထီၣ်ပတြၢၤ 23, Psalms 23 န့ၣ် တဲဝဲဒၣ်, Even though I walk through the valley of death, I'm not afraid because you are with me. God is with you. P number one is what? God's? Yes, yes, yes. Those who can answer, I will ask your parents to give you a prize. Okay? Okay, how much do you want? $100? Oh, okay, okay. P number one is what? God's presence. Yeah, remember, ကစၢ်ယွၤအိၣ်ဒီးပှၤလီၤ. P number two. P number two is God's protection. What is that? God's protection. Yes, good, good. Oh, you almost got, you are going to get $100 almost, huh? God's protection. God always protect us. ကစၢ်ယွၤဒီသဒၢပှၤ because He is with us, He is protecting us. If God does not protect us, you know, we easily can die anyway, because on the way we are on the car, we need to be very careful. Even though we are careful, someone can hit us. But because of God's protection, we are still alive. Yes? Yes. Yeah. P number one is what? God's presence. P number two? God's protection. Oh, you are very smart kids, huh? နသုခိၣ်နူာ်ဂ့ၤဒိၣ်မးလီၤ. P number three, God's provision. God provide you food. Do you have food? Yeah. Do you have clothes? Yeah. Do you have shelter? Yeah. Yeah. You have many things. So you have God's provide for you. Now the kids in Burma, in Thailand, they don't have like you. So you have good education, you have everything. So praise God for that. God's provision, God provide for you. God provide you parents. So you need to thank the Lord, okay? Okay. So today, God's three P, only God's three P's. P number one is what? God's presence. Number two? God's protection. Number three? God's provision. God's provision. God provide for you. So God's provision. Okay. Let me remind you again. P number one is what? God's protection. No, God's presence. God's presence first. Number one? God's presence. Number two? God's protection. Number three? God's provision. God's provision. Yeah. Yeah. You should get $100 each. So I will ask your parents to give you. Huh? So thank the Lord, praise the Lord. God give you a good memory now. တၢ်ပှၤသးစၢ်ဟဲကနၣ်တၢ်ဒီတနံၤ နၢ်ပၢၢ်ဝဲဒၣ်နီတဘျီ တၢ်ကၢၣ်အသးယ့ၢ်လီၤ. အဝဲန့ၣ် praise the Lord. ကဲပှၤသးစၢ်, လၢပှၤသးစၢ်ကဒီးတၢ်, ပှၤ ပှၤသးစၢ်အဃိန့ၣ် you are the youth of this moment. နသုမ့ၢ်ပှၤသးစၢ် ကၠိဆၢကတီၢ်ပှၤသးစၢ်, နသးတအိၣ် 50 ဒံးဘၣ်, နသးတအိၣ် baby ဖိဒံးဘၣ်, ဘၣ်ပိာ်လၢခဲခါအံၤ, သးစၢ်အမုၢ်နံၤန့ၣ်မ့ၢ်တၢ်ခွဲးတၢ်ယာ်လီၤ. အဃိဒီးပှၤသးစၢ်န့ၣ် youth that remember the Lord. လၢ Ecclesiastes 12:1 န့ၣ် တဲဒၣ် လၢစံၣ်တဲၤတဲလီၤ 12 ဆၢဖိ 1, တဲဒၣ် ဖဲမုၢ်နံၤအၢတချုးဟဲတုၤဒံးဘၣ်, ဖဲနကစံးလၢတၢ်အမုာ်တအိၣ်ဘၣ်လၢနတၢ်အိၣ်မူပူၤန့ၣ် သ့ၣ်နီၣ်ထီၣ်က့ၤမတၤလဲၣ်, ပှၤလၢအတ့လီၤနၤ, သ့ၣ်နီၣ်ထီၣ်ကစၢ်ယွၤ, သးစၢ်လၢအသ့ၣ်နီၣ်ထီၣ်ကစၢ်ယွၤ, သးစၢ်မုၢ်မဆါတသ့ၣ်နီၣ်ကစၢ်ယွၤဘၣ်, မ့ၢ်အတၢ်အဲၣ်တီနသ့ၣ်ညါဂ့ၤ, မ့ၢ်ကစၢ်ယွၤတသ့ၣ်နီၣ်ထီၣ်လီၤ. အဃိန့ၣ် သးစၢ်ကၠိဆၢကတီၢ်ဝဲန့ၣ် ကဘၣ်မ့ၢ်သးစၢ်လၢမနုၤလဲၣ်, အသ့ၣ်နီၣ်ကစၢ်ယွၤ. ခံ, youth that trust the Lord, နာ်န့ၢ်ကစၢ်ယွၤ. ပှၤသးစၢ်လၢတနာ်န့ၢ်အဂံၢ်ဘါဘၣ်, တၢ်လၢပှၤသးစၢ်နာ်န့ၢ်ကစၢ်ယွၤ. လၢလံာ်ကတိၤဒိ အဆၢဖးဒိၣ် 3 အဆၢဖိ 5 ဒီး 6 တဲဝဲဒၣ်, trust in the Lord with all your heart and lean not on your own understanding, တဲဝဲဒၣ်, in all your ways acknowledge him and he will direct your path. အဃိန့ၣ် သးစၢ်လၢအသန့ၤသးလၢကစၢ်ယွၤ, သးစၢ်လၢအပာ်ဂံၢ်ပာ်ဘါကစၢ်ယွၤ, တနာ်န့ၢ်လီၤအဂံၢ်ဘါဘၣ်, တနာ်န့ၢ်လီၤအတၢ်ဆိကမိၣ်အတၢ်ကူၣ်ဘၣ်ကူၣ်သ့ဘၣ်, တနာ်န့ၢ်လီၤအတၢ်သ့တၢ်ဘၣ်ဘၣ်, နာ်န့ၢ်ကစၢ်ယွၤ. အဃိန့ၣ် နသုကမ့ၢ် youth this moment, the youth of this moment လၢအသန့ၤသးဒီးကစၢ်ယွၤလီၤ. Number three, ယအဲၣ်ဒိးဟ့ၣ်ဂံၢ်ဘါသု youth that serve the Lord. ပှၤသးစၢ်လၢအမၤယွၤတၢ်မၤ, သုဟဲထီၣ်သးဝံၣ်သးဆၢဒၣ်အဝဲဂ့ၤလံ, မၤယွၤတၢ်မၤမ့ၢ်ဧါ, သုကဘၣ်ဆိၣ်ဂ့ၤဆိၣ်ဝါ. လၢလံာ်စီဆှံပူၤန့ၣ်အိၣ်ပှၤသးစၢ်သၢဂၤ, ပှၤတ့လီၤတၢ်ဂီၤဖးဒိၣ်ဒုး ပှၤမၢဘါတဘါဘၣ်, တဲဝဲဒၣ်တဘါဘၣ်, တဲကစၢ်ယွၤလၢပမၤတၢ်တဂၤန့ၣ် ကမၤပူၤဖျဲးပှၤလၢနစုပူၤ, ကမၤပူၤဖျဲးပှၤလၢမ့ၣ်အူကဲအဖၣ်ပူၤသ့, ကမၤပူၤဖျဲးပှၤလၢနစုပူၤသ့ တဲဒၣ်. ဒၤနံးယ့လးအဆၢဖးဒိၣ် 3 အဆၢဖိ 16 တုၤလၢ 18 တဲဝဲဒ်အံၤ, စီၤၡၤဒြး, စီၤမ့ၡး, စီၤအဘ့းနၤကိး စံးဆၢစီၤပၤနဘူၤခၣ်န့စၢ်ဒီးစံးဝဲဒၣ်, ပစံးဆၢတၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်တအိၣ်ဘၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲအဖၣ်ပူၤသ့, ဒီးကမၤပူၤဖျဲးပှၤလၢနစုပူၤလီၤ စီၤပၤဧၢ. မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါစီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်န့ၣ်တက့ၢ်. Youth that serve the Lord တဲဒၣ် ပတမၤဘၣ်နကစၢ်အတၢ်မၤန့ၣ် ပကမၤဒၣ်ပကစၢ်ယွၤအတၢ်မၤလီၤ. အဃိဒၣ်ဒီး နသုကမ့ၢ် youth of this moment လၢအသ့ၣ်နီၣ်ထီၣ်ကစၢ်ယွၤ, youth of this moment လၢမလဲၣ် အသန့ၤသးဒီးကစၢ်ယွၤ, youth of this moment လၢအမၤကစၢ်ယွၤတၢ်မၤ, အဂၤတခါဒီး youth of this moment လၢအပျံၤကစၢ်ယွၤလီၤ. Fear the Lord and honor God. အဝဲန့ၣ်အရ့ဒိၣ်နီၢ်မး ပှၤသးစၢ်သ့ၣ်, ပှၤလၢအပျံၤယွၤ ပှၤလၢအပိာ်ကစၢ်ယွၤအကျဲန့ၣ် ဘၣ်ဆိၣ်ဂ့ၤလီၤ. ပသ့ၣ်နီၣ်ထီၣ်က့ၤလၢလံာ်စီဆှံပူၤ ပှၤသးစၢ်, သးစၢ်အမ့ၢ်ဝဲဒၣ်စီၤယိၤသးဖိလီၤ. ထါလံာ် 1 မိၤၡ့အဆၢဖးဒိၣ် 39 ဃီနီၤ, လံာ် 1 မိၤၡ့အဆၢဖးဒိၣ် 39 အဆၢဖိ 9, စီၤယိၤသးတဲဝဲဒ်အံၤ, ဒီးတတြီဃာ်ဘၣ်တၢ်လၢယၤနီတမံၤဘၣ်, တြီဃာ်ထဲနၤတဂၤဧိၤလၢနမ့ၢ်အမါဧိၤလီၤ. ဒီးယကမၤတၢ်အၢတၢ်သီအဒိၣ်ယိာ်တမံၤဒီးမၤကမၣ်ဘၣ်ယွၤဒ်လဲၣ်. အဝဲပျံၤကစၢ်ယွၤ, အဝဲယူးယီၣ်ကစၢ်ယွၤ တဲဒၣ်, ယကမၤတၢ်အၢတၢ်သီတၢ်အဒိၣ်ယိာ် ထီဒါကစၢ်ယွၤန့ၣ်ဒ်လဲၣ်. အဃိဒၣ်ဒီး အဝဲပဒ့ၣ်ဟးဆှဲးဝဲတၢ်အၢတၢ်သီ, ကစၢ်ယွၤယိၤထီၣ်ထီက့ၤလၢခံန့ၣ်, အဝဲအိၣ်လၢထံလီၢ်ကီၢ်ပူၤတဘ့ၣ်န့ၣ် အဝဲကဲထီၣ်ဝဲပှၤခိၣ်ပှၤနၢ်ပှၤတီခိၣ်ရိၣ်မဲတၢ်လီၤ. အဃိန့ၣ် ပှၤသးစၢ်အဂီၢ် သုမၤနီၣ်ဘၣ်ဧါ, youth of this moment မၤနီၣ်ဘၣ်ဧါ. တဘၣ်ဘၣ် နသုဘၣ်ဟ့ၣ်က့ၤယၤ ဖိသၣ်ဝဲန့ၣ် အမိၢ်ပၢ်ဘၣ်ဟ့ၣ်သုဝဲ သုဘၣ်ဟ့ၣ်က့ၤယၤလီၤ. သုတတူၢ်န့ၣ်, အဃိန့ၣ် youth of this moment န့ၣ်မလဲၣ်, တၢန့ၣ် remember the Lord, two န့ၣ် trust the Lord, three န့ၣ် serve the Lord, လွံၢ်န့ၣ် fear the Lord. ဖဲန့ၣ်လီၤ. ကစၢ်ယွၤကဆိၣ်ဂ့ၤသု, ခဲအံၤဘၣ်က့ၤလၢမိၢ်ပၢ်သး, လၢအဝဲန့ၣ်တခါ 5 မံးနံး 5 မံးနံး အိၣ်တ့ၢ်လၢပှၤသးပှၢ်နီၤ, စံးဘျုးကစၢ်ယွၤမုာ်တမး တနံၤညါပရ့လိာ်မုာ်လိာ်သး, ကဲလၢပှၤသးစၢ် ပှၤသးပှၢ်အဂီၢ် မုၢ်ဂၤလံာ်စီဆှံဘၣ်တၢ်ပာ်ဖျါလံ. လံာ်ယူဒၤအဆၢဖးဒိၣ် 1 အဆၢဖိ 11 တဲဒၣ်, မ့ၢ်အဘၣ်တၢ်ဖှီၣ်လီၤ. အဂ့ၢ်ဒ်အံၤ, မ့ၢ်အပိာ်စီၤကၤယံၣ်အကျဲ, ဒီးဂုာ်လဲၤနုာ်ဝဲဆူစီၤဘံလးအတၢ်ကမၣ်အပူၤလၢတၢ်အဘူးအလဲအဃိ, ဒီးဟးဂီၤလၢစီၤကိရးအတၢ်တဲလိာ်ဃိလိာ်အပူၤလီၤ. တနံၤညါအံၤတၢ်ကစီၣ်, တၢ်သၢမံၤလၢပဘၣ်ပလီၢ်ပသးလၢပတၢ်အိၣ်ဖှိၣ်ပူၤ, သၢမံၤ ပဘၣ်ပလီၢ်ပသး. အဝဲအံၤန့ၣ် မ့မ့ၢ်လၢလံာ်ယူဒၤအတဲဝဲန့ၣ် ပာ်ပနီၣ်သးလၢသရၣ်အဘျၣ်ဝံဘျၣ်သ့ၣ်တဖၣ်, နာ်က့မ့မ့ၢ်လၢပတၢ်အိၣ်ဖှိၣ်ပူၤ ပပာ်ပနီၣ်သး ယဲတၢ်ဒ်အံၤအိၣ်ယၤအိၣ်, တၢ်တမံၤ, တၢ်လၢပပာ်ပနီၣ်သးန့ၣ် ပှၤလၢအပိာ်ဝဲဒၣ်စီၤကၤယံၣ်အကျဲ စီၤကၤယံၣ်အကျဲ ပှၤလၢအပိာ်န့ၣ် တဘၣ်ဆိၣ်ဂ့ၤဆိၣ်ဝါဘၣ်. ပှၤလၢအပိာ်စီၤကၤယံၣ်န့ၣ် ဘၣ်ထဲတၢ်အဖှီၣ်လီၤ. ဘၣ်ထဲတၢ်ကီတၢ်ခဲလီၤ. စီၤကၤယံၣ်အကျဲန့ၣ် စီၤကျဲဒ်လဲၣ် တၢ်သံကွၢ်အိၣ်ဒီး, စီၤကၤယံၣ်န့ၣ်သုသ့ၣ်ညါ, စီၤကၤယံၣ်န့ၣ်မတၤလဲၣ်. စီၤကၤယံၣ်န့ၣ် စီၤကၤယံၣ် နကတဲယၤန့ၣ်မ့ၢ်ဘၣ် ယသ့ၣ်ညါ, စီၤကၤယံၣ်စံးတၢ်န့ၣ်မတၤလဲၣ်. စီၤကၤယံၣ်န့ၣ်မ့ၢ်ဒၣ်စီၤအၤဒၣ်ဒီးနီၢ်အံၤအဖိခွါအဆိကတၢၢ်ဒီး စီၤကၤယံၣ်, ဝံၤလီၤန့ၣ်အိၣ်ဒီးအပုၢ်တဂၤလၢအမံၤဝဲဒၣ်စီၤအ့ၤဘ့းလး, အဝဲသ့ၣ်အဂ့ၢ်န့ၣ် ပာ်ဝဲဒၣ်လၢလံာ် 1 မိၤၡ့အဆၢဖးဒိၣ် 4 ပူၤန့ၣ်, အဝဲသ့ၣ်ခံဂၤန့ၣ်လဲၤလုၢ်တၢ် စီၤကၤယံၣ်န့ၣ် အဝဲဒၣ်သူၣ်တၢ်ပျၢ်တၢ်ဖိဒီးလဲၤစိာ်ဝဲတၢ်ဒိးတၢ်လၣ်, စီၤအ့ၤဘ့းလးန့ၣ် ပုၢ်ဆၣ်ဖိကီၢ်ဖိလဲၤစိာ်ဝဲဒၣ်ဆၣ်ဖိကီၢ်ဖိ, လဲၤလုၢ်ထီၣ်တၢ်ဒ်သိးသိးလီၤ. နာ်က့ကစၢ်ယွၤဟီကဲစံၣ်ညီၣ်ကွီၢ်နၤ, ကစၢ်ယွၤဘၣ်သးလၢစီၤအ့ၤဘ့းလးအတၢ်လုၢ်, စီၤကၤယံၣ်တၢ်လုၢ်န့ၣ် ကစၢ်ယွၤတအဲၣ်ဒိးဘၣ်န့ၣ်, အဝဲန့ၣ်ဖျါဝဲလံာ် 1 မိၤၡ့ အဆၢဖးဒိၣ် 4 အဆၢဖိ 3 ဒီး 4, ဒီးတၢ်မၤအသးလၢမုၢ်နံၤတဖၣ်အကတၢၢ်န့ၣ် လၢစီၤကၤယံၣ်ဟဲစိာ်တၢ်မၤဘူၣ်ကစၢ်ယွၤလၢဟီၣ်ခိၣ်အတၤသၣ်လီၤ. ဒီးစီၤအ့ၤဘ့းလးဟဲစိာ်စ့ၢ်ကီးသိအဝဲၢ်ကိတဖၣ်ဒီးအသိန့ၣ်လီၤ. ဒီးဘၣ်ယွၤအသးလၢစီၤအ့ၤဘ့းလးအတၢ်မၤဘူၣ်လီၤ. မ့မ့ၢ်စီၤကၤယံၣ်ဒီးအတၢ်မၤဘူၣ်န့ၣ် တဘၣ်ဘၣ်အသးဘၣ်. ဒီးစီၤကၤယံၣ်အသးထီၣ်ဒိၣ်ဒိၣ်ကလဲာ်, ဒီးအမဲာ်လီၤသပှၢ်လီၤ. ကစၢ်ယွၤဘၣ်အသးအပုၢ်အတၢ်လုၢ်ဝဲန့ၣ်, မ့မ့ၢ်အဝဲအတၢ်လုၢ်ဝဲန့ၣ် ကစၢ်ယွၤတဘၣ်အသးဘၣ်. ပှၤအဝဲသးထီၣ်ဒိၣ်မးလီၤ. နသုသ့ၣ်ညါအသးထီၣ်န့ၣ် သးထီၣ်ဘၣ်မတၤလဲၣ်. အဝဲသးထီၣ်ဘၣ်က့ၤလၢအပုၢ်လီၤ. အပုၢ်တဂၤန့ၣ်ဘၣ်ဆိၣ်ဂ့ၤ, အဝဲဒၣ်ဟီတဘၣ်ဆိၣ်ဂ့ၤဘၣ်. ကစၢ်ယွၤဘၣ်အသးလၢအပုၢ်တၢ်လုၢ်, ကစၢ်ယွၤတဘၣ်အသးလၢတၢ်, အဝဲသးထီၣ်, အဝဲသးက့ၣ်ဘၣ်အပုၢ်ဝဲန့ၣ်, အသးထီၣ်ဘၣ်အပုၢ်ဝဲန့ၣ်, ယံာ်ထီၣ်ယံာ်ထီၣ် အသးဟ့အပုၢ်ဝဲန့ၣ်, ယံာ်ထီၣ်ယံာ်ထီၣ်မၤန့ၣ်လီၤ. မၤသံဝဲအပုၢ်. စီၤကၤယံၣ်အကျဲန့ၣ် တၢ်သးက့ၣ် တၢ်သးကါ တၢ်သးဟ့ တၢ်မၤသံအကျဲန့ၣ် စီၤကၤယံၣ်အကျဲ အဝဲန့ၣ် အဝဲသ့ၣ် စီၤကၤယံၣ်အကျဲ, ပှၤလၢအပိာ်စီၤကၤယံၣ်အကျဲန့ၣ် တဘၣ်ဆိၣ်ဂ့ၤဘၣ်. တၢ်သံကွၢ်အိၣ်ဒီးနသုဝဲအံၤ နၤဒီးယၤဃီမး ပပိာ်ဃီၤစီၤကၤယံၣ်အကျဲဂီၢ်, နသုမၤသံဘၣ်တၢ်ဘျီဘျီဂီၢ်, ယကနဲၣ်ပၠးနၤ နမၤသံဘၣ် တမၤသံဘၣ် ကွၢ်ဒံး, အဃိန့ၣ် နကစၢ်တဲလီၤနတမၤသံဘၣ်, လံာ်စီဆှံတဲဝဲဒ်လဲၣ်ဃီ နဘၣ်ကွၢ်, လၢလံာ် 1 ယိၤဟၣ်အဆၢဖးဒိၣ် 3 အဆၢဖိ 15, ကနၣ်မ့ၢ်ထံနီၤ, 1 ယိၤဟၣ်အဆၢဖးဒိၣ် 3 အဆၢဖိ 15 တဲဒၣ်, ကယဲၢ်ပှၤလၢအသးဟ့အဒီပုၢ်ဝဲၢ်ကိးဂၤဒဲးန့ၣ် မ့ၢ်ပှၤမၤသံပှၤကညီလီၤ. နသုသးထီၣ်သးဟ့ဘၣ်ဘျီဘျီဧါ, အိၣ်ဧါ, မ့ၢ်အိၣ်န့ၣ်ဒီပုၢ်ဝဲၢ်ဧၢ, အဝဲန့ၣ်စီၤကၤယံၣ်အကျဲလီၤနီၤ, အဃိန့ၣ်ပမၤသံလီၤ. တဘျီဘျီပဒီပုၢ်ဝဲၢ်တဂၤမ့ၢ်ဘၣ်ဆိၣ်ဂ့ၤန့ၣ် အါ ပကွၢ်တလိၤဘၣ်ပသးလၢၤဘၣ်, ပကွၢ်လၢအကျဲ ယဲယအိၣ်လၢန့ၣ် ယဘၣ်ဒုးသ့ၣ်နီၣ်ထီၣ်ယသးလၢ အဝဲထါသးဝံၣ်ဒံးထါအသီ 51 ဖဲအဆၢဖိ 3 န့ၣ်, ဖဲနထံၣ်ပှၤအိၣ်ဒီးဟီၣ်ခိၣ်တၢ်ထူးတီၤန့ၣ်, ဖဲနထံၣ်ပှၤဂၤအိၣ်ဒီးတၢ်ထူးတၢ်တီၤလ့မ့ၣ်အူမီတကါ ခဲလၢာ်ခါန့ၣ် နဲဒၣ် ခရံာ်အၢၣ်လီၤနၤထူးတီၤအါမးသ့ၣ်နီၣ်ထီၣ်, တဘျီဘျီနဲနထံၣ်ပှၤဒိးမီတကါဂ့ၤဂ့ၤ နဲနမိၣ်သးဒိးယဲၢ်, တဘျီတၢ်သးက့ၣ်ဟဲထီၣ်လီၤဟဲ, ဟိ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 , ပှၤပလီၢ်သး ပှၤပလီၢ်သး, တကြၢးန့ၢ်နၤဒံးဘၣ်, မ့ၢ်ကြၢးန့ၣ် ကစၢ်ယွၤကဟ့ၣ်ဒၣ်နၤလီၤ. ယၤ, တဘျီဘျီပှၤဟီၣ်ခိၣ်အကျဲန့ၣ်အိၣ်, တဘျီဘျီပှၤအိၣ်ဘၣ်ဂ့ၤဂ့ၤ နဲနဲဒီးအိၣ်ဂ့ၤဂ့ၤက့ၤ, တၢ်က့ၣ်တဒူၣ်န့ၣ်ဟဲထီၣ်, တုၤလၢတၢ်က့ၣ်န့ၣ်ဟဲထီၣ်ဟဲထီၣ် ဆှၢနၤဆူတၢ်သးက့ၣ်သးကါ, ဆှၢနၤဆူတၢ်သးထီၣ်, ယလံာ်စီဆှံတဲ, ပှၤလၢအသးဟ့ဒီပုၢ်ဝဲၢ်ကိးဂၤဒဲးန့ၣ် မ့ၢ်မတၤလဲၣ်, ပှၤမၤသံပှၤကညီ, ပှၤမၤသံပှၤကညီန့ၣ် တဲဝဲဒၣ် မူခိၣ်ဘီမုၢ်တၢ်မူထူယိာ်လ့တက့ၢ်တန့ၢ်ဘၣ်ဘၣ်. အဃိန့ၣ် ဘၣ်ဃးကဒါက့ၤသးပီၢ်ယၢ်လီၤသးလီၤ. ကစၢ်ဧၢ ဝံသးစူၤပျၢ်ဘၣ်ယၤ, မၤကဆှီယၤ, ပိာ်စီၤကၤယံၣ်အကျဲတဂ့ၤ, ပှၤတဒူၣ်အံၤပိာ်စီၤကၤယံၣ်အကျဲလီၤ. လၢတၢ်အိၣ်ဖှိၣ်ပူၤအိၣ်က့ၤဒီပုၢ်ဝဲၢ် သးက့ၣ်သးကါလိာ်သးတဂ့ၤ, ပမ့ၢ်ဒၣ်ယွၤအဖိမုၣ်ဖိခွါဒ်သိး, နၤဒီးယၤပမ့ၢ်ဒၣ်ဒီပုၢ်ဝဲၢ်ဒ်သိးသိးလီၤ. စီၤကၤယံၣ်တဲဝဲ ယမ့ၢ်ပှၤကွၢ်ယပုၢ်ဧါ, ဒီးအဝဲတဲန့ၢ်ကစၢ်ယွၤ, အနီၢ်နီၢ်အဝဲမၤသံဒၣ်ဝဲလီၤ. ကစၢ်ယွၤသံကွၢ်နပုၢ်အိၣ်ဖဲလဲၣ်, ယမ့ၢ်ပှၤကွၢ်ယပုၢ်ဧါ တဲဝဲ. ဒီပုၢ်ဝဲၢ် နၤဒီးယၤ ပမ့ၢ်ပှၤကွၢ်ပပုၢ်လီၤ. ပဘၣ်ကွၢ်ထွဲလိာ်သးလီၤ. ပဘၣ်ကဟုကယာ်လိာ်သးလီၤ. ပုၢ်မ့ၢ်လီၤဃံၤဘၣ်လဲၣ်, ဝဲၢ်ဘၣ်ဝံၤဆၢထၢၣ်, ဝဲၢ်မ့ၢ်လီၤဃံၤ, ယဟးထံၣ်ယသးအုးဒိၣ်မး, ပုၢ်မ့ၢ်လီၤဃံၤဝဲၢ်ထူအံၤ, ဝဲၢ်မ့ၢ်လီၤဃံၤပုၢ်ကျါတံၢ်, အဃိန့ၣ် ပဘၣ်ဒုးဆူၣ်ထီၣ်က့ၤသးဒီပုၢ်ဝဲၢ်, ပဘၣ်ဝံၤဆၢထၢၣ်က့ၤလိာ်သး, ကစၢ်ယွၤပာ်ပှၤဝဲန့ၣ် စီၤကၤယံၣ်အကျဲန့ၣ် ပှၤလၢအပိာ်စီၤကၤယံၣ်အကျဲဘၣ်ဆိၣ်အၢ, တန့ၢ်တၢ်ဆိၣ်ဂ့ၤဘၣ်, ပဘၣ်ပလီၢ်ပသး, တၢ်ခံမံၤတမံၤ ပထံၣ်ဘၣ်ဖဲ စီၤဘံလးအတၢ်ကမၣ် တဲဝဲဒၣ်, စီၤဘံလးန့ၣ်မတၤလီၤ, တၢ်သံကွၢ်အိၣ်ဒီး နဘၣ်ကွၢ်ကဒီးလီၤ, စီၤဘံလးန့ၣ် မ့ၢ်ဝဲဒၣ်ယွၤအဝံ လၢအတဲတၢ်တထံၣ်န့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤတဲတၢ်ဒီး ကဲထီၣ်အဝဲ, တဲဒ်န့ၣ်ကဲထီၣ်လီၤ. နာ်က့န့ၣ် တဘျီပှၤအံၣ်စရ့လးဖိလဲၤတၢ်, တၢ်ဟဲငါန့ၢ်အီၤ, စီၤဘံလးန့ၣ် ပှၤငါန့ၢ်အီၤ, လဲၤလဲၤလဲၤဆိၣ်အၢပှၤအံၣ်စရ့လးဖိ အၢသးတလဲၤဘၣ်. ယံာ်ထီၣ်ယံာ်ထီၣ်တဲ ပကဟ့ၣ်နၤခိၣ်ဖး ပကဟ့ၣ်နၤကျိၣ်ဖိစ့ဖိ ဟ့ၣ်နၤယံာ်ယံာ်, စီၤဘံလးပာ်ထွဲပှၤခံ စီၤဘံလးပာ်ထွဲပှၤခံ စီၤဘံလးလဲၤလီၤ. သနာ်က့ဒီးန့ၣ် အဝဲလဲၤဃီန့ၣ် လဲၤဒိးဝဲဒၣ်ကသ့ၣ်ယီၤတဒု, လဲၤလၢကျဲခါန့ၣ် ကသ့ၣ်ယီၤတဒုန့ၣ် ကတိၤက့ၤတၢ်ဒီး, နသုဆိကမိၣ်ဒ် ဆၣ်ဖိကီၢ်ဖိကတိၤက့ၤတၢ်လၢနကျိာ်န့ၣ်, ယဲယၤယမ့ၢ်နၢ်ဟူ ယကပျံၤတၢ် ဘၣ်ဆၣ်ယကသ့ၣ်မ့ၢ်ကတိၤက့ၤတၢ်ဒီးယၤ, အဝဲန့ၣ်ဖျါဖဲလဲၣ်န့ၣ် ဖျါဖဲ 2 မိၤၡ့အဆၢဖးဒိၣ် 22 ပူၤန့ၣ်, 2 မိၤၡ့အဆၢဖးဒိၣ် 22, အဆၢဖိ 28 တုၤလီၤလၢ တဲဒၣ် 33 န့ၣ်တဲဒ်အံၤ, ဒီးယွၤအဲၣ်ထီၣ်ကသ့ၣ်ယီၤအထးခိၣ်ဒီးအတၢ်စံးဘၣ်စီၤဘံလး, ဒ်သိးနကတီၢ်ယၤသၢဘျီအံၤဒီး ယမၤတ့ၢ်နၤလၢမနုၤလဲၣ်. ကသ့ၣ်ယီၤဒုးအိၣ်ကတိၤထီၣ်တၢ်, တဲဒၣ်လၢအဝဲဒၣ်စီၤဘံလးအကျိာ်န့ၣ် တဲဒၣ်လၢအကျိာ်ဒၣ်ဝဲန့ၣ်, ဒ်သိးနကတီၢ်ယၤသၢဘျီ ယမၤနၤမနုၤလဲၣ်. စီၤဘံလးတဲဝဲ, စီၤဘံလးကတိၤတၢ်ဒီးအကသ့ၣ်လီၤ, တဲဝဲဒၣ်ဒ်အံၤ, တဲဝဲဒၣ် စီၤဘံလးစံးဘၣ်ကသ့ၣ်ယီၤန့ၣ်, မ့ၢ်လၢနမၤယၤတရီတပါအဂ့ၢ်လီၤ. မ်နးဘ့ၣ်အိၣ်လၢယစုပူၤတက့ၢ်. အဂ့ၢ်ဒ်အံၤ, ခဲကနံၣ် ယမၤသံနၤယသးအိၣ်လီၤ. စီၤဘံလးသးထီၣ်ဒိၣ်မး, နးမ့ၢ်အိၣ်လၢယအိၣ်ယစုပူၤ ယကကျီသံနၤဘၣ်တဲဝဲ, ယမိၣ်သးမၤသံနၤဘၣ်ဆၣ်လံ. ကသ့ၣ်ယီၤန့ၣ်ကတိၤတၢ်ဒီးအီၤဒီးနၤ, ဒီးကသ့ၣ်ယီၤန့ၣ်စံးဘၣ်စီၤဘံလး, ယမ့ၢ်နကသ့ၣ်ယီၤလၢနဒိးအီၤလၢယကဲထီၣ်နတၢ်လံၤလံၤ တုၤမုၢ်မဆါတနံၤတမ့ၢ်ဘၣ်ဧါ. ယမၤနၤညီနုၢ်ဒ်အံၤအသိးဧါ. ဒီးစံးဝဲဒၣ်နတမၤဘၣ်. ကသ့ၣ်ယီၤကတိၤလၢပှၤကညီကျိာ်ဖးထီညါ, ယကဲနကသ့ၣ်ယီၤလၢညါလံၤလံၤ စးထီၣ်လၢန ယကဲနတၢ်နဒိးယၤန့ၣ် ယမၤနၤယၤဘျီဘျီဧါ. စီၤဘံလးတဲ ယတမၤဘၣ်, နတမၤယၤန့ၣ်ဘၣ်. ဒီးယွၤအိးထီၣ်စီၤဘံလးအမဲာ်ဒီးထံၣ်ဘၣ်ယွၤအကျိၤဆၢထၢၣ်လၢကျဲပူၤ, ဒီးအနးအိၣ်ဘီၣ်ထီၣ်အသးလၢအစုပူၤဒီးဆိးလီၤအခိၣ်, ဒီးထိၣ်လီၤပှီၤအသးလီၤ. ဒီးယွၤအကလူးန့ၣ်စံးဘၣ်အီၤ, နတီၢ်နကသ့ၣ်ယီၤသၢဘျီအံၤမ့ၢ်ဘၣ်မနုၤလဲၣ်. ကွၢ်ကွၢ်, ယဲဒၣ်အံၤယဟဲထီဒါနၤလီၤ. အဂ့ၢ်ဒ်အံၤ, နကျဲမ့ၢ်တၢ်ပူထီၣ်လၢယမဲာ်ညါလီၤ. ဒီးကသ့ၣ်ယီၤန့ၣ်ထံၣ်ဘၣ်ယၤဒီးဃၣ်အသးလၢယအိၣ်သၢဘျီလီၤ. မ့ၢ်တဃၣ်အသးလၢယအိၣ်ဘၣ်ဒီး မ့ၢ်မးခဲကနံၣ်အံၤ ယကကျီသံနၤလံ, ဒီးဒုးမူဒံးအီၤလီၤ. ယွၤအကလူးတဲန့ၢ်အီၤ, နၤအံၤနခိၣ်ကိၤဒိၣ်မး, နကသ့ၣ်ယီၤန့ၣ်ထံၣ်ယၤန့ၣ် ပလဲၤသးသၢဘျီလၢာ်လီၤ. နဲဒၣ်နတပလဲၤသးဘၣ်. မ့တမ့ၢ်လၢနကသ့ၣ်ယီၤပလဲၤသးဘၣ်န့ၣ်ဧါ, ယမၤသံနၤလံ, နာ်က့နကသ့ၣ်ယီၤယပာ်မူဒံးနၤလီၤ. စီၤဘံလးအတၢ်ကမၣ်, မ့ၢ်တၢ်သူၣ်လီသးကွံ, မ့ၢ်တၢ်သူဘၣ်က့ၤဝဲဒၣ်, အဝဲဒၣ်အလီၢ်အလၤအစိကမီၤလၢအကမၣ်, လၢလံာ်စီဆှံပူၤန့ၣ်အိၣ်, ယွၤအဝံအိၣ်တဂၤ, ဝံအ့လံၡါအပျဲၢ်, စီၤက့ၤဃၡံ, ဖဲစီၤနၤမၣ် သုးခိၣ်စီၤနၤမၣ်အလိၤဘျါလံန့ၣ်, စီၤနၤမၣ်အဲၣ်ဒိးဟ့ၣ်တၢ်ဟ့ၣ်ဆူ ဝံအ့လံၡါအိၣ်, ဝံအ့လံၡါတဲ ယတသးလီဘၣ် ယတလိၣ်ဘၣ်က့ၤ, က့ၤကၠီ ယတသးလီဘၣ်နတၢ်ဟ့ၣ်န့ၣ်, က့ၤတုၤအဝဲက့ၤလံ, ကၠီက့ၤဃၡံလူၤပိာ်ကဒါက့ၤခံ ကၠီက့ၤဃၡံတဲဝဲဒၣ်, ပှၤယသရၣ်အဲၣ်ဒိးတၢ်ကအံၤကနုၤနၤ အၢက့ၤကၠီ, ကၠီနၤမၣ်ဟ့ၣ်လီၤ. အဝဲဟးက့ၤကၠီဒီးပာ်ခူသူၣ်အဃဲ လဲၤလၢဝံအ့လံၡါမဲာ်ညါ, ဝံအ့လံၡါတဲအီၤ နလဲၤဖဲလဲၣ်, တဲသးတလဲၤနီတကျိၤဘၣ်. ဝံအ့လံၡါတဲအီၤ ဖဲနဟးထီၣ်နလဲၤတၢ်န့ၣ် ယသးပိာ်နခံတမ့ၢ်ဘၣ်. နၤမၣ်အတၢ်ဆါအၢန့ၣ် ကဘၣ်လၢနလိၤလီၤ. ကၠီက့ၤဃၡံဘၣ်ကဒါက့ၤ စီၤနၤမၣ်အတၢ်ဆါအၢလီၤ. ဒီပုၢ်ဝဲၢ်ဧၢ, တၢ်သူၣ်လီသးကွံလၢအတဘၣ်တပူၤဘၣ်, မုၢ်မဆါတနံၤပှၤသးလီမလဲၣ်, သးလီတၢ်လီၢ်တၢ်လၤ, သးလီနံၤလၤသးကီၤ, သးလီတၢ်အါမံၤအါမံၤ, ဒီးသးကွံတၢ်အါမံၤအါမံၤ, စီၤဘံလးအတၢ်ကမၣ်လီၤ. ပှၤလၢအပိာ်ဝဲဒၣ်စီၤဘံလးအတၢ်ကမၣ်အကျဲန့ၣ် တဘၣ်ဆိၣ်ဂ့ၤဆိၣ်ဝါဘၣ်, ဘၣ်အဖှီၣ်လီၤ. ပဘၣ်ပလီၢ်ပသးစ့ၢ်ကီး လၢပတၢ်အိၣ်ဖှိၣ်အပူၤလီၤ. သၢမံၤတမံၤ, မ့ၢ်ဝဲဒၣ်စီၤကိရးအတၢ်တဲာ်လီၤဃိလီၤလီၤ. စီၤကိရးန့ၣ်မတၤလီၤ တၢ်သံကွၢ်အိၣ်ထီၣ်ကဒီး, သုသ့ၣ်ညါစီၤကိရးန့ၣ်, မ့ၢ်တသ့ၣ်ညါ ယကတဲပျးသု, စီၤကိရးန့ၣ် မ့ၢ်ဝဲဒၣ်အံၣ်စရ့လးအခိၣ်အနၢ်ကျါတဂၤ, ဖဲစီၤမိၤၡ့တီခိၣ်ရိၣ်မဲဆှၢတၢ်ခါန့ၣ် အဝဲဒၣ်ဘၣ်လၢပှၤအခိၣ်ကျါတဂၤက့ၤ ဖဲလံာ်လွံၢ်မိၤၡ့အဆၢဖးဒိၣ် 16 ပူၤန့ၣ်, လွံၢ်မိၤၡ့အဆၢဖးဒိၣ် 16 အဆၢဖိ 1 ဒီး 2, ဒီးစီၤလ့ၤဝံအဖိခွါ စီၤကဃၣ်အဖိခွါ စီၤယံၤစဃၣ်အဖိခွါ စီၤကိရး အိၣ်ဒီးစီၤရူၤဘ့ၣ်အဖိခွါတဖၣ်, စီၤအလံအၤအဖိခွါ စီၤဒၤသၣ်ဒီးစီၤအဘံရၣ်, ဒီးစီၤပ့လ့းအဖိခွါစီၤအိၣ် ဟံးန့ၢ်အသကိးတဖၣ်, ဒီးဂဲၤဆၢထၢၣ်လၢစီၤမိၤၡ့အမဲာ်ညါ, ဒီးပှၤအံၣ်စရ့လးဖိတနီၤနီၤ ပဒိၣ်လၢတၢ်အိၣ်ဖှိၣ်အပူၤ, ပှၤဒိးတၢ်ကိးအီၤလၢတၢ်အိၣ်ဖှိၣ်အပူၤ လၢပှၤအမံၤဟူသၣ်ဖျါ 250, ဒီးအိၣ်ဖှိၣ်ထီဒါစီၤမိၤၡ့ဒီးစီၤအၤဟရိၣ်, ဒီးစံးဘၣ်အီၤ, အါလံလၢသုဂီၢ်လံ. အဂ့ၢ်ဒ်အံၤ, ပှၤအိၣ်ဖှိၣ်ဖိခဲလၢာ်န့ၣ် မ့ၢ်အစီဆှံကိးဂၤဒဲး, ဒီးယွၤအိၣ်လၢအကျါလီၤ. ဒီးသုပာ်ထီၣ်ထီသုသးလၢယွၤအတၢ်အိၣ်ဖှိၣ်အဖီခိၣ်န့ၣ် မ့ၢ်အဘၣ်မနုၤလဲၣ်. စီၤကိရး, စီၤကိရး ကိးန့ၢ်ဒီးအတံၤသကိးဒ် ဟဲလၢစီၤမိၤၡ့အအိၣ်, စီၤမိၤၡ့, ပဝဲဒၣ်ပကၠီဆှုကီးဒီး နဆိကမိၣ်နၤလၢ ကစၢ်ယွၤကတိၤတၢ်ဒီးနၤသ့, ပဝဲဒၣ်အံၤ ကစၢ်ယွၤကတိၤတၢ်ဒီးပှၤခီဖျိသ့က့ၤ, အဝဲပာ်ထီၣ်ထီသး, အဝဲကတိၤတရီတပါ, အဝဲပူထီၣ်ထီဒါဝဲဒၣ်ယွၤအခိၣ်အနၢ်လၢအမ့ၢ်စီၤမိၤၡ့. စီၤမိၤၡ့ကြၢးလီၤမဲာ်တထံၣ်အီၤကိးထီၣ်ကစၢ်ယွၤလီၤ. စီၤမိၤၡ့တဲန့ၢ်အီၤ ခဲမုၢ်ဆ့ၣ်ဟဲ, မတၤတဂၤလဲၣ်လၢကစၢ်ယွၤဃုထၢဝဲန့ၣ် ပကသ့ၣ်ညါ လၢခံတဂီၤ အဝဲဟဲတၢ်ပာ်ထီၣ်ထီသးလီၤ, ဟဲဒီးအပှၤခဲလၢာ်လီၤ. စီၤမိၤၡ့ကတိၤတၢ်ဒီး စီၤမိၤၡ့တဲဒ်လဲၣ်, လွံၢ်မိၤၡ့အဆၢဖးဒိၣ် 16, လွံၢ်မိၤၡ့အဆၢဖးဒိၣ် 16 အဆၢဖိ 31 တုၤလၢ 33, ဒီးတုၤအကတိၤတၢ်ကတိၤခဲလၢာ်န့ၣ်ဝံၤဒီး, တၢ်မၤအသးလၢဟီၣ်ခိၣ်အိၣ်လၢအဖီလာ်သ့ၣ်တဖၣ်, ဒီးဟီၣ်ခိၣ်အဲးထီၣ်အထးခိၣ်, ဒီးယူၢ်လီၤကွံာ်အီၤဒီးအဟံၣ်တဖၣ်, ဒီးကယဲၢ်ပှၤကညီလၢအအိၣ်ဒီးစီၤကိရးဒီးအစုလီၢ်အခီၣ်ခိၣ်ခဲလၢာ်, အဝဲသ့ၣ်တဖၣ်, ဒီးကယဲၢ်ပှၤအိၣ်ဒီးအီၤခဲလၢာ် မူဝဲဒီးလဲၤလီၤဆူပျုၤပူၤ, ဒီးဟီၣ်ခိၣ်ကျၢၢ်ဘၢတၢ်လၢအဖီခိၣ်, ဒီးဟါမၢ်ကွံာ်ဝဲလၢတၢ်အိၣ်ဖှိၣ်အပူၤတကူၣ်သ့လီၤ. ပှၤလၢအပူထီၣ်ထီဒါယွၤပှၤ, ယွၤအခ့အပှၤ, ယွၤအခိၣ်အနၢ် တၢ်လၢကစၢ်ယွၤပာ်လီၤဝဲန့ၣ်, ဟီၣ်ခိၣ်ယူၢ်အီၤတထံၣ်ဃီလီၤ, လီၤလၢလရာ်ပူၤမူဒံး, ဟီၣ်ခိၣ်ကျၢၢ်ဘၢသး, အဝဲသ့ၣ်ကတၢၢ်လီၤ. အိၣ်စ့ၢ်ဧါလၢမုၢ်မဆါတနံၤ, အိၣ်, ပှၤတနီၤနီၤဟးကတိၤတရီတပါ ကတိၤဆါက့ၤယွၤအခ့အပှၤအူအါမး, ဒီပုၢ်ဝဲၢ်သ့ၣ် ပဘၣ်ပလီၢ်ပသး လၢလံာ်စီဆှံပူၤဟ့ၣ်ပလီၢ်ဝဲ, တၢ်တဒူၣ်အံၤန့ၣ် တဟဲကၠီၤန့ၢ်ပှၤတၢ်ဆိၣ်ဂ့ၤဘၣ်. လၢလံာ် 1 တံၤမသ့း အဆၢဖးဒိၣ်, 1 တံၤမသ့းအဆၢဖးဒိၣ် 5 အဆၢဖိ 19, တၢ်ပာ်တၢ်ကမၣ်လၢပှၤသူၣ်က့သးပှၢ်အလိၤန့ၣ်, ပှၤအုၣ်အသးခံဂၤသၢဂၤမ့ၢ်တအိၣ်ဘၣ်ဒီး သုတတူၢ်လိာ်တဂ့ၤ, တဲဝဲဒၣ်. တၢ်အိၣ်ဖှိၣ်သူၣ်က့သးပှၢ်စံးန့ၣ် တၢ်အိၣ်ဖှိၣ်ခိၣ်နၢ် သဲးထီၣ်မ့ၢ်ဂ့ၤ, သရၣ်မ့ၢ်ဂ့ၤ, Sunday school သရၣ်မ့ၢ်ဂ့ၤ, သရၣ်လၢအတီခိၣ်ရိၣ်မဲတၢ်လၢအမၤတၢ်လၢတၢ်အိၣ်ဖှိၣ်အပူၤ, ကျဲးစၢးကရၢခိၣ် ကျဲးစၢးကရၢနဲၣ်ရွဲၣ် တၢ်တဒူၣ်အံၤ, ပှၤမၤတၢ်ဒ်အံၤ, တပူၤဒီးတၢ်ကမၣ်နီတထံၣ် တဘျီဘျီပှၤကတိၤတရီတပါ, တအီၣ်ဝဲနီတသ့ဘၣ် ဘၣ်တူၢ်ကၠီကၠီအိၣ်ဒီဒူၣ်, ပှၤတနီၤကတိၤတၢ်မုာ်, လီၤလီၤဆၢဆၢမ့ၢ်သရၣ်အဖိန့ၣ် နးတၢ်ကဲဒီး, ယဲယဖိအိၣ်က့ၤ, လၢညါခါန့ၣ်, နအမိၢ်ရိးပၠးလံာ်စီဆှံ, လဲၤရိးပျၢလံာ်စီဆှံ, တုၤလၢလဲၤရိးပျၢအန့ၣ်တၢ်, သုသ့ၣ်ညါပှၤတဲယၤလဲၣ်, ပှၤတသးခုဘၣ်မ့ၢ်ဝဲဒၣ် ကဲလၢသရၣ်အဖိညါန့ၣ်ဝဲသတၢ်, ကဲ, မ့ၢ်တုၤလၢတန့ၢ်တၢ်နီတမံၤတဘၣ်လီၤမး, ကဲလၢသရၣ်အဖိညါတကျၢၤကန့ၢ်တၢ်နီတမံၤ, နဆိကမိၣ်ဒ်မၤကမၣ်နီၤလဲၣ် တဘျီဟဲက့ၤဟီၣ်မဲာ်သံလီၤ, ပြၢန့ၢ်ဘၣ်ဒီးပှၤတဲတမျိုး, ပြၢတန့ၢ်ဘၣ်ဒီးပှၤတဲတမျိုး, တဘျီဘျီကဲ, နကဲဘၣ်သရၣ်အဖိသ့ၣ်တဖၣ်ကီက့ၤလီၤ. အဃိန့ၣ်ဒီပုၢ်ဝဲၢ် ပဘၣ်ဟ့ၣ်ဂံၢ်ဘါလိာ်သး, စီၤကိရးအတၢ်တဲလိာ်ဃိလိာ် စီၤကိရးအတၢ်ပူထီၣ်ဝဲန့ၣ် တဟဲကၠီၤတၢ်ဆိၣ်ဂ့ၤဘၣ်အမဲာ်ညါ, ဟဲကၠီၤလၢတၢ်ဆိၣ်အၢအဂီၢ်, နသုမ့ၢ်နီၣ်သရၣ်သမါ နသုမ့ၢ်နီၣ်ဘၣ်ယၤက့ၤန့ၣ် ဘါထုကဖၣ်န့ၢ်အဂီၢ်, ဒ်သိးယကဟးဒီးတဲတၢ်သးခုကစီၣ် ယကဟးဒီးရၤလီၤယွၤကလုၢ်ကထါ ကမူဒီးကဆူၣ်ဒီး, နသုဟးဟး နသုမ့ၢ်ထံၣ်ဘၣ်လၢ Facebook ဝဲ နသုထံၣ် ဘါထုကဖၣ်န့ၢ်အဂီၢ်, ဖုၣ်ဖုၣ်ဂီၤဖိ နဘါထုကဖၣ်ကဘၣ်ဝဲယဲ, ကစၢ်ယွၤဆိၣ်ဂ့ၤသရၣ်အဂၤအံၤဘီ, ထဲန့ၣ်ဒုးကဘၣ်ဝဲယဲ, အဝဲန့ၣ်မးမ့ၢ်တဘၣ်လၢမၤတဘၣ်လီၤ, ယကွၢ် Facebook ယမ့ၢ်ထံၣ်ပှၤတဂၤလၢယသ့ၣ်နီၣ် ကစၢ်ယွၤဆိၣ်ဂ့ၤက့ၤအီၤ, လီၤလီၤဆီယမ့ၢ်ထံၣ် ဒီပုၢ်ဒီဝဲၢ်လၢယသ့ၣ်ညါ ကစၢ်ယွၤဧၢ ကွၢ်ထွဲကဒါ ပၢၤက့ၤအီၤ ကဟုကယာ်က့ၤအီၤ, ပဘၣ်ဘါထုကဖၣ်န့ၢ်လိာ်သးအဂီၢ်, ဖဲအံၤန့ၣ် တနံၤညါအံၤ သၢထံၣ်လီၤ. ပဘၣ်ပလီၢ်ပသးလၢတၢ်သၢမံၤ တၢတမံၤန့ၣ်လဲၣ်, စီၤကၤယံၣ်အကျဲ, စီၤကၤယံၣ်အကျဲန့ၣ် တၢ်သးဟ့ တၢ်သးကါ တၢ်သးထီၣ် တၢ်မၤသံအကျဲ. ခံမံၤန့ၣ် စီၤဘံလးတၢ်ကမၣ်, စီၤဘံလးတၢ်ကမၣ် တၢ်သူၣ်လီသးကွံ တၢ်အဲၣ်ဒိး တၢ်လၢအတဘၣ်တဘိ သူကမၣ်လီၤလးဝဲန့ၣ်န့ၣ် စီၤဘံလးအကျဲ. သၢမံၤတမံၤန့ၣ် စီၤကိရးတၢ်တဲလိာ်ဖိးလိာ်, ခိၣ်နၢ်လၢကစၢ်ယွၤပာ်ထီၣ်ဝဲန့ၣ် ကတိၤတရီကပါ ကတိၤထီဒါ ပူထီၣ်ထီဒါဝဲန့ၣ် မ့ၢ်ဒၣ်စီၤကိရးအတၢ်ကမၣ်လီၤ. မ်ပသုတမၤတၢ်သၢမံၤတဂ့ၤ. မ့မ့ၢ်တခီ ပကအိၣ်ဒီးသးလၢအကဆှီ, သးလၢကမၤဂ့ၤမၤစၢၤက့ၤတၢ် မၤဒိၣ်ထီၣ်က့ၤတၢ်, အိၣ်ဒီးသးတၢ်ဃူတၢ်ဖိး, အိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ဖီၣ်လိာ်သးဆူမၤသကိးတၢ်, ဆူၣ်ထီၣ်ကွ့ၢ်ကွ့ၢ်လၢကစၢ်ယွၤအဘီအမုၢ်တၢ်သးခုကစီၣ်အဂီၢ်, ပှၤကလုာ်အဂီၢ် ပှၤတဝၢဂၤန့ၣ် မ့ၢ်ပတၢ်ဆၢဂ့ၤ ဒီးဟ့ၣ်ဂံၢ်ဟ့ၣ်ဘါလၢတနံၤညါအံၤလီၤ. တၢ်ဘျုး.